ကဖးဒိကနၣ်လံာ်စီဆှံ ဒ်တၢ်ကစီၣ်ကဟဲဝဲအသိး, ဖျါဝဲဒၣ်ဖဲ 1 ကရံၣ်သူး အဆၢဒိၣ် 11 အဆၢဖိ 23 တုၤလၢ 30, 1 ကရံၣ်သူး အဆၢဒိၣ် 11 အဆၢဖိ 23 တုၤလၢ 30. အဂ့ၢ်ဒ်အံၤ, တၢ်လၢယဒိးန့ၢ်လၢကစၢ်အအိၣ်, ယဟ့ၣ်လီၤစ့ၢ်ကီးသု, လၢကစၢ်ယ့ၣ်ၡူးလၢမုၢ်နၤလၢတၢ်ဟ့ၣ်လီၤကွံာ်အီၤန့ၣ်, ဟံးန့ၢ်ကိၣ်, ဒီးစံးထီၣ်ပတြၢၤတၢ်အဘျုးအဖှိၣ်, ဒီးစိာ်ဘျဲးဝဲဒီးစံးဝဲဒၣ်, အအံၤမ့ၢ်ယနီၢ်ခိလၢသုဂီၢ်လီၤ. မၤတၢ်အံၤလၢတၢ်သ့ၣ်နီၣ်ထီၣ်က့ၤယၤအဂီၢ်န့ၣ်တက့ၢ်. ဒ်န့ၣ်အသိးစ့ၢ်ကီး, အီၣ်တၢ်အီၣ်လၢဟါအီၣ်ဝံၤဒီး, ဟံးန့ၢ်လီခီဒီးစံးဝဲဒၣ်, လီခီအံၤမ့ၢ်တၢ်အၢၣ်လီၤအီလီၤအသီလၢယသွံၣ်န့ၣ်လီၤ. ဖဲဒၣ်သုအီတၢ်အံၤတစုစုဒီး, မၤတၢ်လၢတၢ်သ့ၣ်နီၣ်ထီၣ်ယၤအဂီၢ်န့ၣ်တက့ၢ်. အဂ့ၢ်ဒ်အံၤ, ဖဲသုအီၣ်ကိၣ်အံၤဒီးအီလီခီအံၤတစုစုန့ၣ်, သုဒုးနဲၣ်ဖျါထီၣ်ကစၢ်အဒိးသံအသးတုၤအဟဲန့ၣ်လီၤ. မၤသးဒ်န့ၣ်ဒီး, ဖဲဒၣ်ပှၤလၢအအီၣ်ကိၣ်မ့ၢ်ဂ့ၤ, ဒီးအီကစၢ်အလီခီမ့ၢ်ဂ့ၤ, တဂ့ၤတဘၣ်ဘၣ်တဂၤဂၤန့ၣ်, တၢ်ဒဲးဘးလၢအမၤကမၣ်ဘၣ်ကစၢ်အနီၢ်ခိဒီးအသွံၣ်န့ၣ် ဂ့ၤဘၣ်အီၤလီၤ. ဘၣ်ဆၣ်ဒီးမ်ပှၤသံကွၢ်သံဒိးလီၤအသးဒီးအီၣ်ကိၣ်ဒီးအီလီခီဒ်န့ၣ်အသိးတက့ၢ်. အဂ့ၢ်ဒ်အံၤ, ပှၤလၢအအီၣ်ဝဲဒီးအီဝဲ, ဒီးတဆိကမိၣ်နီၤဖးဘၣ်ကစၢ်အနီၢ်ခိအဂ့ၢ်ဒီး, အီၣ်ဝဲဒီးအီဝဲလၢတၢ်စံၣ်ညီၣ်ဃာ်လၢအဂီၢ်ဒၣ်ဝဲလီၤ. လၢတၢ်အံၤအဃိဒီး, ပှၤအိၣ်လၢသုကျါလၢအဂံၢ်စၢ်ဘါစၢ်ဒီးဘၣ်တၢ်ဆူးတၢ်ဆါအါဂၤ, ဒီးပှၤမံသပ့ၤတစှၤဂၤဘၣ်လီၤ. မ်သုဘၣ်အမုာ်ထီဘိတက့ၢ်. ပစံးဘျုးကစၢ်ယွၤအဘျုးအဖှိၣ် လၢတနွံန့ၣ်မ့ၢ်ဝဲဒၣ်ဟီၣ်ခိၣ်ဒီဖျၢၣ် တၢ်အီၣ်ဘူၣ်အနွံ လၢပဒိးန့ၢ်ဘၣ်အီၤအံၤန့ၣ်လီၤ. ပမၤသကိး ဟီၣ်ခိၣ်ဒီဖျၢၣ်အတၢ်ရဲၣ်တၢ်ကျဲၤ ဒ်အမ့ၢ်ဝဲဒၣ်ခရံာ်အိၣ်ဖျဲၣ် ခရံာ်ဂဲၤဆၢထၢၣ်သမူထီၣ်က့ၤအမုၢ်နံၤ, လံာ်စီဆှံမုၢ်နံၤ, မိၢ်မုၢ်နံၤ, ပၢ်မုၢ်နံၤ, ဖိသၣ်အမုၢ်နံၤ, ပှၤလိၤတဂ့ၤအမုၢ်နံၤ, ပမၤသကိးပဝဲလၢဟီၣ်ခိၣ်ဒီတဘ့ၣ်အပတီၢ်လီၤ. ဒီးတနွံညါအံၤဒုဒီးမ့ၢ်ဝဲဒၣ် ဟီၣ်ခိၣ်ဒီတဘ့ၣ် တၢ်အီၣ်ကိၣ်အီစပံးထံအနွံ လၢပဒိးန့ၢ်ဘၣ်အီၤ, ဒီးပစံးဘျုးဘၣ် ဒီပုၢ်ဒီဝဲၢ်သ့ၣ်တဖၣ် လၢဟဲဘူၣ်သကိးဘါသကိးတၢ် အါအါဂီၢ်ဂီၢ်, ဒီးပစံးဘျုးဘၣ် ပပှၤကၠိဖိသ့ၣ်တဖၣ် လၢသူၣ်ဝံၣ်သးဆၢတၢ်မုာ်ဒိၣ်မးအဃိန့ၣ်လီၤ. ပှၤကွဲးတၢ်တဂၤစံးဝဲဒၣ်လၢ Religion cannot flourish if the Passover is neglected. တၢ်လၢတၢ်ဘူၣ်တၢ်ဘါန့ၣ် လဲၤထီၣ်လဲၤထီတသ့ဘၣ်. ဖဲတၢ်အီၣ်ကိၣ်အီစပံးထံန့ၣ် နမ့ၢ်ကွၢ်ကပာ်ကွံာ်အီၤ, ဒီးဒ်ပဖိမုၣ်လၢအပၢၤလီၢ်ဆ့ၣ်နီၤဖးဝဲအသိးလီၤ. ပကဘၣ်ဆိကမိၣ်ကွၢ်ထံကွၢ်ဆး ပတၢ်မၤသကိးဘူၣ်စီဆှံ, ပမ့ၢ်တကွၢ်ထံကွၢ်ဆးအဃိသတးန့ၣ်ဒီး တၢ်ဂံၢ်စၢ်ဘါစၢ်အိၣ်ဝဲ, ပှၤလၢအမံသပ့ၤသ့ၣ်တဖၣ်အိၣ်ဝဲ, ပှၤလၢအဆူးအဆါသ့ၣ်တဖၣ်အိၣ်ဝဲ, အဃိသတးန့ၣ်ဒီး religion cannot flourish. နတၢ်အိၣ်မူလဲၤထီၣ်လဲၤထီတသ့ဘၣ်. Your life cannot be flourished. နထံနကီၢ်လဲၤထီၣ်လဲၤထီတသ့ဘၣ်. နပှၤကလုာ်လဲၤထီၣ်လဲၤထီတသ့ဘၣ်. ဟီၣ်ခိၣ်လဲၤထီၣ်လဲၤထီတသ့ဘၣ်. ဖဲတၢ်အီၣ်ကိၣ်အီစပံးထံန့ၣ်န့ၣ် ဘၣ်တၢ်ကွၢ်ကပာ်ကွံာ်အီၤ, ဒီးအါတက့ၢ်န့ၣ် ပလဲၤဆူလဲၣ်, ပလဲၤဆူ စားသောက်ဆိုင်, ပလဲၤဆူတၢ်အီၣ်ကုၢ်အီပှဲၤတၢ်မုာ်တၢ်ခုၣ်အလီၢ်, ဒီးပကစၢ်သးဘိယ့ၣ်ၡူးခရံာ် လၢအမၤယူၤပှၤ လၢဘူၣ်လဲၤကပာ် အနီၢ်ခိအနီၢ်သး အသွံၣ်ထံဘၣ်ဂာ်လီၤအသး ပကွၢ်ကပာ်ကွံာ်အဃိအံၤန့ၣ်လီၤ. ပမိၢ်ပပၢ်ပဖံပဖုအစိၤန့ၣ်န့ၣ် ပဒိၣ်ထီၣ် မုၢ်နံၤဖိဒၢလွဲသီၣ်, ဒၢလွဲမ့ၢ်သီၣ်န့ၣ် အါတက့ၢ်န့ၣ်န့ၣ် မိၢ်သီၣ်န့ၣ်လီၤ. ဖဲန့ၣ်အခါ ပဒၢလွဲတအိၣ်ဒံး မိၢ်သီၣ်, မိၢ်ပၢ်ယဲတဲလဲၤဘါယွၤ, ဒၢလွဲမ့ၢ်သီၣ် မိၢ်မ့ၢ်သီၣ်လဲၤဘါယွၤ, မုၢ်နံၤဖိမိၢ်သီၣ် မိၢ်ပၢ်ယဲန့ၣ် ကမၤဘူၣ်စီဆှံ လဲၤထီၣ်ဘါယွၤ, ပတနၢ်ပၢၢ်, ဝဲန့ၣ် မိၢ်မ့ၢ်သီၣ်ဒီး ပှၤမၢပလဲၤဘါယွၤန့ၣ် ပတဒိးဘျၢထံန့ၣ် ပတနၢ်ပၢၢ်, ဒ်လၢခံပဒိးစူၣ်ဒိးဘျၢထံဝံၤ, ဒီးပကအီၣ်ဘူၣ်လီၤ ဒၢလွဲသီၣ် တနံၤတဘျီလီၤ. ပအီၣ်ဒၣ်ဘူၣ်တနံၤတဘျီလီၤ ဒၢလွဲသီၣ်, လဲၤဘါယွၤ, မုၢ်နံၤဖိန့ၣ် လဲၤဘါယွၤ, ပှၤမၢပျဲဘါယွၤ, ဒိးဘျၢထံဝံၤ လဲၤဘါယွၤတခီဒီးန့ၣ် မိၢ်ပၢ် ပီၢ်ယၢ်လီၤက့ၤအသးတဂၤဒီးတဂၤ, တဲလီၤတၢ်ဂံၢ်စၢ်ဘါစၢ်, တဲလီၤအတၢ်တတုၤထီၣ်ထီၣ်ဘး အတၢ်မၤကမၣ်လိာ်သး ဝံသးစူၤလီၤ. ယကနုာ်လီၤဘၣ်ဆူဘူၣ်စီဆှံတဘျီအံၤ, အိၣ်ဒီးတၢ်စီတၢ်ဆှံ အိၣ်ဒီးမဲာ်ထံမဲာ်နိလီၤ. တၢ်ဝဲပလဲၤခီဖျိဘၣ်ဝဲ မၤဝဲလီၤတံၢ်လီၤဆဲးလီၤ. ပဒိၣ်ထီၣ်လၢတၢ်အိၣ်ဖှိၣ်ဒ်န့ၣ်အသိးအပူၤလီၤ. မိၢ်ပၢ်ဖံဖုမၤထါဒီးစံးဝဲဒၣ်လၢ နအီၣ်ဘၣ်ယွၤအထူးပျ့ၤ, ထူးပျ့ၤထံန့ၣ်လီၤ. တၢ်ကတိၤယွၤဟ့ၣ်နဲၣ်က့ၤ, နကစံးတၢ်ကတိၤတၢ်, နမ့ၢ်အီၣ်ယွၤအထူးပျ့ၤန့ၣ်န့ၣ်, နကစံးတၢ်ကတိၤတၢ်မနုၤလဲၣ်န့ၣ်, ကစၢ်ယွၤကနဲၣ်က့ၤလီၤ. နအီၣ်ဘၣ်ယွၤအကဟး, တၢ်လၢအကဟးန့ၣ်န့ၣ် အခီပညီန့ၣ် ပမၤခုခုခဲခဲဒီး အခီပညီ မိၢ်ပၢ်ဖံဖုအံၤန့ၣ် မၤယုာ်ပှၤထါ, နအီၣ်ဘၣ်ယွၤအကဟး, တၢ်ကတိၤယွၤဟ့ၣ်နဲၣ်နၤ, အခီပညီန့ၣ် တၢ်လၢအဟဲထီၣ် လၢကစၢ်ယွၤအထးခိၣ်, ကစၢ်ယွၤအခါထံမ့ၢ်ဂ့ၤ, အထူးပျဲၢ်မ့ၢ်ဂ့ၤ, အကတိၤမ့ၢ်ဂ့ၤ, အကဟးမ့ၢ်ဂ့ၤ, နမ့ၢ်အီၣ်ဘၣ်န့ၣ် အဝဲန့ၣ် နတၢ်အိၣ်မူန့ၣ် ကစၢ်ယွၤကနဲၣ်က့ၤလီၤ. ဒီးပကဲလီၤပှၤခရံာ်ဖိ, အဝဲအံၤဒီးပသ့ၣ်ညါလီၤ. ပကစၢ်သးဘိယ့ၣ်ၡူးခရံာ် ဟ့ၣ်လီၤအနီၢ်ခိ, နီၢ်ခိဘၣ်လီၤကလဲလၢသုဂီၢ်လီၤ. ဟ့ၣ်လီၤအသွံၣ်, တၢ်ဝဲနမ့ၢ်အီၣ် နမ့ၢ်အီန့ၣ် နတၢ်အိၣ်မူန့ၣ် ကစၢ်ယွၤကနဲၣ်က့ၤလီၤ. ကစၢ်ယွၤကတိၤတၢ်ဒီးနၤ, ကစၢ်ယွၤကသိၣ်လိနၤတဘိယူၢ်ဃီအံၤန့ၣ်လီၤ. လၢတၢ်န့ၣ်အဃိသတးဒီး လၢဟီၣ်ခိၣ်ဒီဖျၢၣ်ဘူၣ်မုၢ်နံၤန့ၣ် ပကတိၤသကိးတၢ်ဂ့ၢ်, ပကမၤလိသကိးတၢ်ဂ့ၢ်လွံၢ်မံၤန့ၣ်လီၤ. တၢ်ဂ့ၢ်လွံၢ်မံၤဒီး ယပာ်လီၤဒ်မ့ၢ် 4M, 4M, ပကတဲနီၤ S န့ၣ်နီၤ, လွံၢ်မံၤစရီ 4Ms, M လွံၢ်ဖျၢၣ်လီၤ. ဒ်သိးဒီးပတိၢ်နီၣ်ကညီ ဒီးပသ့ၣ်နီၣ်ထီၣ်က့ၤအီၤကညီ ဟီၣ်ခိၣ်ဒီဘ့ၣ်ဘူၣ်မုၢ်နံၤလီၤ. အဝဲပာ်ကျၢၤဆၢတၢ်ဘါလီၤ. လါအီးကထိဘၢၣ် 1 သီလီၤ. ပကသ့ၣ်နီၣ်ထီၣ်က့ၤအီၤညီညီ 4Ms, M တၢတဖျၢၣ်န့ၣ် မ့ၢ်ဝဲဒၣ် our commonness, common, our commonness, ပတၢ်မ့ၢ်တၢ်ဒ်သိးသိး, ပှၤဟီၣ်ခိၣ်ဖိန့ၣ်န့ၣ် ပမ့ၢ်ဒၣ်တၢ်ဒ်သိးသိးလီၤ. လၢထံလၢသီန့ၣ် ယွၤတ့လီၤမူခိၣ်ဒီးဟီၣ်ခိၣ်လီၤ. ကစၢ်ယွၤတ့လီၤပှၤကညီလီၤ. နအိၣ်ဘၣ်လၢဟီၣ်ခိၣ်မူခိၣ် လၢအပှဲၤဒီးတၢ်ဆိၣ်ဂ့ၤဆိၣ်ဝါ, that is our commonness လီၤ. ပအိၣ်ဒီးပက့ၢ်ပဂီၤ commonness, ပအိၣ်ဒီးပထံပကီၢ်, ပအိၣ်ဒီးပပှၤကလုာ်, တၢ်ဝဲဆၢန့ၣ်န့ၣ် မ့ၢ်ဒၣ် our commonness လီၤ. အဃိသတးဒီး ပကသ့ၣ်ညါလီၤက့ၤပသးလၢ ပမ့ၢ်ပှၤသ့ၣ်တဖၣ်လၢအအီၣ်ယွၤအဘျုး, အိၣ်မူလၢယွၤအဟီၣ်ခိၣ်, ဒိးန့ၢ်ဘၣ်မူခိၣ်ကလံၤသီၣ်ဂီၤ, တၢ်ကိၢ်တၢ်စူၤ တၢ်မုာ်တၢ်ဘိ, ပီၣ်လဲၣ်ပီၣ်တြီၤ ထံကျိထံကွၢ် ကစၢၢ်ကလိ သ့ၣ်မုၢ်ဝၣ်ဘိ တၢ်ဖိတၢ်လံၤ ဆၣ်ဖိကီၢ်ဖိ, တၢ်ခဲလၢာ်ခဲဆ့န့ၣ်န့ၣ် ကစၢ်ယွၤကတဲာ်ကတီၤလၢပဂီၢ်ခဲလၢာ်ခဲဆ့လီၤ. နသူမ့ၢ်ဂ့ၤ, နဝါမ့ၢ်ဂ့ၤ, နအၢမ့ၢ်ဂ့ၤ, နဂ့ၤမ့ၢ်ဂ့ၤ, မူခိၣ်န့ၣ်စူၤဒၣ်လၢပှၤခဲလၢာ်အဂီၢ်လီၤ. That is our commonness. လၢယွၤအဘျုးယွၤတၢ်ဆိၣ်ဂ့ၤဆိၣ်ဝါ အဃိသတးန့ၣ်ဒီး ထံၣ်အံၤထံၣ်ဆံးလိာ်က့ၤပသးတဂ့ၤ, ကွၢ်ကပာ်လိာ်သကိးပသးတဂ့ၤ, မၤအၢမၤနးလိာ်သကိးပသးတဂ့ၤ. အဃိသတးန့ၣ် our commonness in God's creation လၢကစၢ်ယွၤအတၢ်တ့လီၤပာ်လီၤပှၤ အခဲအံၤန့ၣ် ပှၤတဲလီၤလၢ န့ဆၢၣ် တမ့ၢ်တၢ်ဘၣ်တ့လၢာ်, ခိၣ်ဃၢၤန့ဆၢၣ်အမုၢ်နံၤ, ပာ်ကျၢၤဧၢ, နဘၣ်ဆှၢတၢ်ဘါ, ယဲယတဲဒူဒူလီၤ, န့ဆၢၣ်န့ၣ်ယတတူၢ်လိာ်, ယတူၢ်လိာ်ဒၣ်တၢ်ဘၣ်တ့လီၤ. တၢ်လၢကစၢ်ယွၤန့ၣ် မၤတၢ်တသီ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  အသီအါလီၤ, အနံၣ်အါလီၤ, အကထိအကယၤဒီး ပှၤကညီန့ၣ်န့ၣ် တအဲၣ်ဒိးတဲဝဲဒၣ်လၢကစၢ်ယွၤတ့လီၤလၢာ်, အဲၣ်ဒိးတဲန့ဆၢၣ်, မုၢ်လီၤနုာ် မုၢ်ဟဲထီၣ်, တၢ်ကိၢ်တၢ်စူၤ တၢ်ဝဲတမ့ၢ်န့ဆၢၣ်ဘၣ်, ယွၤအတၢ်ဘၣ်တ့, နတၢ်အိၣ်မူ နဃံနပှဲၤ နဖံးနညၣ် နသွံၣ်နထံ နကလံၤသီၣ်ဂီၤ ခဲလၢာ်ခဲဆ့န့ၣ် ယတဲလၢယွၤတၢ်ဘၣ်တ့လီၤ. မုၢ်တနံၤအံၤ ယွၤတ့ဝဲလီၤ. အဃိသတးန့ၣ် our commandments န့ၣ်န့ၣ် သုတလီၤမၢ်တဂ့ၤ. သုတလီၤမၢ်တဂ့ၤ. အဝဲအံၤန့ၣ်န့ၣ် အဃိသတးန့ၣ်န့ၣ်ဒီး our commandments in God's creation, our commandments in God's blessing, our commandments in God's အခီပညီ healing, တၢ်ခဲလၢာ်ခဲဆ့န့ၣ် ကစၢ်ယွၤမၤတၢ်လၢပဂီၢ်လီၤ. ဝံၤဒီးပအိၣ်ဒီး our commandments in the fall, ပလီၤမၢ်လီၤ. ပလီၤမၢ်ခဲလၢာ်ခဲဆ့လီၤ. တၢ်ဂ့ၤတအိၣ်ဒီးပှၤဘၣ်. 1 မိၤၡ့အဆၢဒိၣ် 6 ညါပူၤန့ၣ်န့ၣ် ပှၤကညီလီၤမၢ် အၢထီၣ်သၢထီၣ်, မနၤခီန့ၣ်ဆိကမိၣ်တၢ်အၢ, မုၢ်ဆ့ၣ်ဝါထီၣ်န့ၣ်မၤဝဲလီၤ. လၢတၢ်န့ၣ်အဃိသတးဒီး 1 မိၤၡ့အဆၢဒိၣ် 6 န့ၣ် ပှၤအဂ့ၤတအိၣ်. 1 မိၤၡ့အဆၢဒိၣ် 6 န့ၣ် ကစၢ်ယွၤဘၣ်ဃုထၢထီၣ်စီၤနိအၤ ထဲတဂၤဧိၤလီၤ. ဒီးအဟံၣ်ဖိဃီဖိအဃိသတးန့ၣ်ဒီး our commandments in the fall, နအဲၣ်ဒိးမၤဂ့ၤတၢ် နဆိကမိၣ်ဆိကမးတၢ်ဂ့ၤအခါန့ၣ် တၢ်အၢဟဲနုာ်လီၤ. လၢနပူၤနတၢ်ဆိကမိၣ်ဆိကမး တၢ်ဂံၢ်စၢ်ဘါစၢ်သ့ၣ်တဖၣ် ယမၤဘၣ်ကကဲဧါ, ယမၤဘၣ်ကထီၣ်ဘး, ယမၤဘၣ်ကသ့ဧါ. အဃိသတးန့ၣ် တၢ်လီၤမၢ် our commandments in the fall, ဒီးတမံၤတမံၤအံၤန့ၣ်န့ၣ် our commandments in redemption, ပဘၣ်တၢ်ပှ့ၤက့ၤပှၤ, ပကစၢ်သးဘိယ့ၣ်ၡူးခရံာ်ဟဲလီၤ ခရံာ်အိၣ်ဖျဲၣ်, အဂ့ၢ်ဒ်အံၤ, ယွၤအဲၣ်ပှၤဟီၣ်ခိၣ်ဖိဒ်သိး ယွၤအဲၣ်ပှၤဟီၣ်ခိၣ်ဖိ တုၤအဟ့ၣ်လီၤကွံာ်အဖိခွါအိၣ်တဂၤဃီ, အဝဲန့ၣ်န့ၣ် Martin Luther လၢအမ့ၢ်ဝဲဒၣ် reformer, အဝဲတဲဝဲဒၣ်လၢ that is the greatest Bible, the greatest passage, အဝဲတဲဝဲဒၣ်လၢ For God, God န့ၣ် the greatest lover, so love, တၢ်လၢ love န့ၣ်န့ၣ် တၢ်အဲၣ်န့ၣ် the greatest degree, အဝဲတဲဝဲဒ်န့ၣ်, ဒီးအသုတဟးဂီၤတဂ့ၤဒီး the greatest redemption, ကန့ၢ်ဘၣ်တၢ်မူအထူအယိာ်လီၤ. Martin Luther တဲဒၣ်လၢ the greatest possession, တၢ်မူအထူအယိာ်န့ၣ် တၢ်လၢနကန့ၢ်သါဘၣ်အဒိၣ်ကတၢၢ်လီၤ. အဃိသတးန့ၣ်န့ၣ် our commandments in redemption ခဲလၢာ်ခဲဆ့အဂီၢ်လီၤ. ပှၤခဲလၢာ်ခဲဆ့ ဒ်သိးကတုၤလၢတၢ်အုၣ်က့ၤခီၣ်က့ၤအဂီၢ်လီၤ. အဝဲန့ၣ် M တၢတဖျၢၣ်လီၤ. M ခံဖျၢၣ်တဖျၢၣ်န့ၣ်န့ၣ် မ့ၢ်ဝဲဒၣ် our commandments in communion, အခဲအံၤ ပအီၣ်ကိၣ်အီစပံးထံဝဲန့ၣ်န့ၣ် ပရ့လိာ်ပသး, မ့ၢ်ပရ့လိာ်ပသးဒီး အဝဲအံၤန့ၣ်န့ၣ် ကစၢ်ယ့ၣ်ၡူးခရံာ်အနီၢ်ခိ ဒီးကစၢ်သးဘိယ့ၣ်ၡူးခရံာ်အသွံၣ်, ကစၢ်ယ့ၣ်ၡူးခရံာ်အနီၢ်ခိလၢအဘၣ်တၢ်လီၤကလဲအီၤ, ကစၢ်ယ့ၣ်ၡူးခရံာ်အသွံၣ်လၢဘၣ်တၢ်ယွၤလီၤအီၤ, ဝံၤဒီး our communion in the cross, ပတၢ်ရ့လိာ်ပသးလၢထူၣ်စုညါအပူၤ, our communion in the power of the resurrection, တၢ်ဝဲဆ့န့ၣ်မ့ၢ်ဒၣ်ပရ့လိာ်ပသး ခဲလၢာ်ခဲဆ့ဒီးကစၢ်ယွၤလီၤ. ပရ့လိာ်ပသးဒီးယွၤအကလုၢ်ကထါ အခဲအံၤ ယတီၢ်လီၤဒံးဃာ် လၢ YouTube, Facebook ညါပူၤန့ၣ် daily chapter Bible story ပတထံၣ်လိာ်ပသး, ပရ့လိာ်မုာ်လိာ်သကိးပသး, comment န့ၣ် ဟဲထီၣ်ဖုသရၣ်ဧၢ တၢ်ဘျုးလီၤ. ပရ့လိာ်ပသးလၢကစၢ်ယွၤအကလုၢ်ကထါညါပူၤ, ပရ့လိာ်ပသးလၢတၢ်တူၢ်သကိးတၢ်, မုၢ်မဆါတနံၤအံၤ ပပာ်လီၤဒံးဃာ် အဆိကမိၣ်တဲလံ လၢပှၤဘၣ်ကီဘၣ်ခဲဆၢအဂီၢ် ပရ့လိာ်ပသး, ပမၤစၢၤလိာ်သကိးပသး, ပဆီၣ်ထွဲလိာ်သကိးပသး, ပအိၣ်ဒီးသူၣ်တဖျၢၣ်ဃီသးတဖျၢၣ်ဃီ, မၤသကိးတၢ်ဒီးလံာ်စီဆှံကၠိ, မၤသကိးတၢ်ဒီးကီၢ်, မၤသကိးတၢ်ဒီးခိဝ့စၢၤ, အဝဲဆၢန့ၣ်န့ၣ် our communion လၢပကစၢ်သးဘိယ့ၣ်ၡူးခရံာ်အပူၤလီၤ. မ့တမ့ၢ်လၢကစၢ်သးဘိယ့ၣ်ၡူးခရံာ်အပူၤန့ၣ်န့ၣ် ပကထီၣ်လီၤပပာ်တံၢ်ဒၣ်ဝဲလီၤ. ပကလဲၤဘီလီၤဒၣ် ပန့ၢ်ပံၤဒီးဒၣ်ဝဲလီၤ. မၤဝဲ, မၤဝဲဘၣ်ဆၣ်လီၤဖး မၤဝဲစ့ၢ်မးတၢ်တတီတလိၤအိၣ်, တၢ်သ့ၣ်တဖၣ်အံၤမနုၤလဲၣ်, တမ့ၢ်လၢခရံာ်အပူၤအဃိလီၤ. မ့တမ့ၢ်လၢခရံာ်အပူၤန့ၣ်န့ၣ် နမၤထဲလဲၣ်ဂ့ၤထဲလဲၣ်, မ့တမ့ၢ်လၢထူၣ်စုညါအဃိ ကစၢ်ယ့ၣ်ၡူးခရံာ်အသွံၣ်အထံအညၣ်လၢအဘၣ်လီၤကလဲအတူၢ်တၢ်အဃိန့ၣ်န့ၣ် your commandments is nothing လီၤ. Your communion is nothing လီၤ. အဃိသတးန့ၣ်န့ၣ်ဒီး ပကသ့ၣ်နီၣ်ထီၣ်က့ၤ တၢ်ဂ့ၢ်ခံမံၤတမံၤ, ပကန့ၢ်ဂံၢ်န့ၢ်ဘါ ကစၢ်သးဘိယ့ၣ်ၡူးခရံာ် မုၢ်တနံၤန့ၣ် သုကသ့ၣ်ညါလၢယအိၣ်လၢပၢ်ပူၤ, ပၢ်အိၣ်လၢယပူၤ, ယအိၣ်လၢသုပူၤ, သုအိၣ်လၢယပူၤ. That is our commandments and communion. ပတၢ်ရ့လိာ်ပသးဒီးကစၢ် တဘၣ်ပျံၤတၢ်တဂ့ၤ. ကစၢ်ယ့ၣ်ၡူးခရံာ်အိၣ်ဒီးပှၤ, ကွၢ်ကွၢ်, ယအိၣ်ဒီးသုတဘိယူၢ်ဃီ တုၤတၢ်အစိၤကတၢၢ်လီၤ. အဝဲန့ၣ်မ့ၢ်ဝဲဒၣ် M ခံဖျၢၣ်တဖျၢၣ်လီၤ. M သၢဖျၢၣ်တဖျၢၣ်န့ၣ် our commandments, communion and commitment. တုၤနရ့လိာ်နသးဒီးကစၢ်ယွၤ လၢနတၢ်မ့ၢ်တၢ်တမံၤဃီ, အပျဲၢ်အဘီၣ်ဆၢန့ၣ်မ့ၢ်တၢ်တမံၤဃီ, ဒီးရ့လိာ်သးဒီးကစၢ်သးဘိယ့ၣ်ၡူးခရံာ်, ဒီးဖဲပကစၢ်သးဘိယ့ၣ်ၡူးခရံာ်အီၣ်သကိးတၢ်ဒီးအဝဲသ့ၣ်အခါန့ၣ်န့ၣ်, ကစၢ်ယ့ၣ်ၡူးခရံာ်တဲဝဲဒၣ်လၢ သုဝဲအကျါတဂၤန့ၣ် သုကဟ့ၣ်လီၤကွံာ်ယၤလီၤ. ကျါတဂၤန့ၣ် ကစၢ်ယ့ၣ်ၡူးခရံာ်စ့ၢ်ကီး တဲဝဲ, ကဘၣ်တဲဝဲဒၣ်ဖျိဖျိဖျါဖျါ commitment, နရ့လိာ်နသး နအီၣ်သကိးတၢ် ဘၣ်ဆၣ်န commitment န့ၣ်န့ၣ် တအိၣ်လၢကစၢ်ယ့ၣ်ၡူးခရံာ်အပူၤဘၣ်. န commitment န့ၣ်အိၣ်လၢပှၤလုၢ်တၢ်အဒိၣ်, ပှၤဖၤရံၤၡဲ, ပှၤစဒူးကဲ, လၢအကဟ့ၣ်လီၤကွံာ်ပကစၢ်သးဘိယ့ၣ်ၡူးခရံာ်, ပှၤသုးဖိသ့ၣ်တဖၣ်လၢအကလဲၤဖီၣ်ကစၢ်ယ့ၣ်ၡူးခရံာ်အပူၤ, န commitment န့ၣ်အိၣ်လၢတၢ်ဝဲန့ၣ်အညါပူၤ. အဃိသတးန့ၣ်န့ၣ်ဒီး အပျဲၢ်အဘီၣ်ဆၢသံကွၢ်လိာ်သး, မ့ၢ်ယၤဧါ, ကစၢ်ဧၢ, မ့ၢ်ယၤဧါ. အိၣ်တဂၤလီၤ. ဒီးကစၢ်သးဘိယ့ၣ်ၡူးခရံာ်တဲဒၣ် ပှၤလၢအဘျၢလီၤ လီခီ, တၢ်ဒီးယၤလၢလီခီအပူၤန့ၣ် ကဟ့ၣ်လီၤယၤလီၤ. အီၣ်ကိၣ်, ဒီးဖဲန့ၣ်ခဲခါဆၢကတီၢ်န့ၣ် စီၤပ့းတရူးတဲဒၣ်, ကစၢ်ဧၢ, ယမ့ၢ်ဘၣ်လဲၤဃုာ်ဒီးနၤလၢတၢ်သံအပူၤန့ၣ် ယကလဲၤဃုာ်ဒီးနၤ, ယတသမၢနၤနီတစုဘၣ်. နမ့ၢ်ယကစၢ်, ယအဲၣ်နၤ, ယဘူၣ်ဘါနၤ, ယပိာ်နဆံ, ယမၤသကိးနတၢ်. ကစၢ်ယ့ၣ်ၡူးခရံာ်ကွၢ်လီၤဒီးတဲဒၣ်, ခဲမနၤန့ၣ် သုကထွးလီၤဃ့ၢ်ခဲလၢာ်ခဲဆ့လီၤ. ပှၤမ့ၢ်ဟဲဖီၣ်ယၤန့ၣ် သုကထွးလီၤဃ့ၢ်ခဲလၢာ်ခဲဆ့လီၤ. စီၤပ့းတရူး, ဆီဖါတချုးအိၣ်အိးထီၣ်န့ၣ် နကသမၢယၤသၢစုလီၤ. န commitment အိၣ်ထဲလဲၣ် နသ့ၣ်ညါလီၤ. ပ commitment တအိၣ်ဘၣ်. ဘၣ်ဆၣ်သနာ်က့န့ၣ်ဒီး ဖဲသးစီဆှံဟဲလီၤ, သုလိၤဝံၤဒီး သုကဒိးန့ၢ်တၢ်စိတၢ်ကမီၤ, သုကကဲထီၣ်ယပှၤအုၣ်အသး, န commitment န့ၣ်န့ၣ် ကလၢပှဲၤဒၣ် ဖဲယွၤအသးစီဆှံမၤတၢ်လၢနပူၤ, ဖဲယွၤအကလုၢ်ကထါမၤတၢ်လၢနပူၤ, ဖဲနတၢ်နာ် နတၢ်မုၢ်လၢ် ဒီးနတၢ်အဲၣ်တၢ်ကွံ ဆူၣ်ထီၣ်ဝဲအခ့ခါဆၢကတီၢ်န့ၣ်န့ၣ် န commitment န့ၣ် ကဒိၣ်ထီၣ်လီၤ. ယပာ်လီၤယသးလၢယကကွဲးလံာ်အဘ့ၣ် 30, ယပာ်လီၤယသးဖဲန့ၣ်အခ့ခါဆၢကတီၢ် ယကွဲးခဝံစၢၣ်အတၢ်တိာ်ထူ, ဒီးဖဲန့ၣ်အခ့ခါဆၢကတီၢ် မ့ၣ်အူတဟဲအိၣ်ဟါခီ, ယကတိၤသကိးတၢ်ဒီးယတံၤသကိးသရၣ်လါဟူၣ်, ပအိၣ်ကၠိဒ်သိးသိးလီၤ. အဝဲမၤတၢ်လၢ linguistics, အဝဲမၤတၢ်လၢပှၤလါဟူၣ်အခၣ်ဝံၤအကျါ, အခီၣ်တခီတအိၣ် အဝဲဒၣ် motorcycle accident, ဒီးမုၢ် မ့ၣ်အူသံန့ၣ်, ဒီးပကတိၤသကိးတၢ်လၢတၢ်ဆံးကျါ, ပဘၣ်ပုၢ်တၢ်ဃာ်တခီတခီ, ဒီးအဝဲတဲဒၣ်လၢ ပှၤအခၣ်ပူၤယဲအဂီၢ် ပှၤလါဟူၣ်ပူၤန့ၣ် လဲၤထီၣ်လဲၤထီတစဲး, ပှၤအခၣ်ပူၤန့ၣ် အဝဲအမိၢ်တခီန့ၣ် ပှၤအခၣ်အပၢ်န့ၣ် ပှၤလါဟူၣ်, ပှၤအခၣ်ပူၤဆၢအဂီၢ်န့ၣ် ယကပာ်တ့ၢ်ဃာ်လံာ်အဘ့ၣ် 30 ဒီး အဝဲတဲတၢ်ဝဲန့ၣ်ပှၤ, တၢ်ဝဲန့ၣ်အိၣ်ထီသးလံအပူၤ, ဒီးလၢခံန့ၣ်တဲ နခီၣ်တခီတအိၣ်ဘၣ်, နလဲၤတၢ်က့ၤတၢ်ဖံးတၢ်မၤတၢ်, နမ့ၢ်ပာ်တ့ၢ်လံာ်အဘ့ၣ် 30 န့ၣ် ယဲစ့ၢ်မီန့ၣ် ကစၢ်ကထၢၣ်ဒ်လံာ်အဘ့ၣ် commitment လီၤ. ကစၢ်ထီၣ်မၤတၢ်ဝဲန့ၣ် ပအိၣ်လၢကၠိကရၢၢ်ပူၤခါဒီး ပဖးယုၢ်ပဖိယဲလၢလံာ်စီဆှံ Daily Bread ကလၤဝါကျိာ် ပှၤကညီကျိာ် one chapter တမ့ၢ် two chapters ပဖးယုၢ်အီၤ, ဒီးလၢခံအဝဲသ့ၣ်ထီၣ်ပှၢ်ပစ့အိၣ်လၢ တၢ်ပာ်လီၤ, ဒီးဖိခွါစံးတဲဒၣ် မိၢ်ဧၢ, သိၣ်လိပှၤလံာ်စီဆှံ, သိၣ်လိပှၤလံာ်စီဆှံ, အဝဲအိၣ်ဒီးအဖိဖိခံဂၤ, ဟီၣ်ဖဲန့ၣ် ယၢၤဖဲန့ၣ် မုၢ်ဘၣ်တၢ်ဆံး မ့ၣ်အူဟဲတဘျီဘျီ တဟဲတဘျီဘျီ, ပကသိၣ်လိ ပဘါယွၤမ့ၢ်ဧၢ, ပကသိၣ်လိလံာ်စီဆှံ ပကမၤ အဝဲတဲတဘျီခံဘျီ, အဝဲတဲအမိၢ်ဝံၤဒီးတဲအပၢ်, ပၢ်ဧၢ, သိၣ်လိပှၤလံာ်စီဆှံ, တဘၣ်မၤထီထီတဂ့ၤ, ပှၤလၢအမၢနၤတဂၤန့ၣ် အဲၣ်ဒိးဟ့ၣ်လီၤအနၢ်လၢနဖီခိၣ်ဒံး, တဘၣ်မၤထီထီတဂ့ၤ, အဝဲမၤဒ်န့ၣ်, လၢခံဒီးယတဲဖိခွါစံး, နကဒိးန့ၢ်ယၤတၢ်ဂီၤဧါ, ပၢ်ယကဒိးန့ၢ်နၤ, နမ့ၢ်ဒိးန့ၢ်ယကသိၣ်လိ, January 1st, 2021 န့ၣ်န့ၣ် ပဒီပုၢ်ဝဲၢ်ခံဂၤ, ပထီၣ်လၢဟံၣ်ဖီခိၣ်, ပဒိလီၤ. အဝဲန့ၣ်န့ၣ် ပၢၢ်တုၤလၢအခဲအံၤအဆၢဒိၣ် 1000 ဘျဲၣ်အံၤ, that is your commitment. နတၢ်ဘျုးလီၤနသး, နတၢ်အိၣ်မူအတၢ်မုၢ်လၢ် အဝဲဆၢလီၤ. အဃိသတးန့ၣ် ပကမၤဝံၤလံာ်စီဆှံဒီတဘ့ၣ်, လံာ်စီဆှံမ့ၢ်အိၣ်ခံဘ့ၣ်န့ၣ် ယတဲယဖိခွါပကမၤခံဘ့ၣ်, မ်လံာ်စီဆှံအအိၣ်တဘ့ၣ်လီၤ. မၤဝံၤမ့ၢ်ဝံၤန့ၣ် ပကကွဲးက့ၤအီၤ. အဃိသတးန့ၣ်န့ၣ်ဒီး နတၢ်မုၢ်လၢ်, နတၢ်နာ်, နတၢ်အဲၣ်တၢ်ကွံ, တၢ်ဝဲမ့ၢ်ဒိၣ်အဃိသတးန့ၣ်န့ၣ်ဒီး န commitment န့ၣ်န့ၣ်ဒိၣ်လီၤ. အဝဲန့ၣ်န့ၣ် M သၢဖျၢၣ်တဖျၢၣ်လီၤ. အဝဲဒီးပထံၣ်ဘၣ်အဒိလၢ အခီပညီန့ၣ်န့ၣ် စီၤပ့းတရူး တမၢဝဲ ဘၣ်ဆၣ်က့န့ၣ်ဒီး လၢခံဒီးအဝဲဒၣ် ဟ့ၣ်လီၤအသးလီၤ. ဟ့ၣ်လီၤအသး commitment အလၢပှဲၤလီၤ. M လွံၢ်ဖျၢၣ်တဖျၢၣ်န့ၣ် မ့ၢ်ဒၣ် our commonness in communion, in commitment and commission. Commission န့ၣ် ကစၢ်ယ့ၣ်ၡူးခရံာ်တဲဒၣ်လၢ လဲၤလၢဟီၣ်ခိၣ်ဒီဘ့ၣ်ညါ, ဒီးစံၣ်တဲၤတဲလီၤ, နကဘၣ် န commitment န့ၣ် ကဘၣ်မ့ၢ်ဒၣ်လၢဒၣ် တၢ်သးခုကစီၣ်အဂီၢ်လီၤ. အခဲအံၤပှၤမၢယကွဲးက့ၤ သရၣ်ယူဒၤသၣ်အဂ့ၢ်, သရၣ်ယူဒၤသၣ်အဂ့ၢ်န့ၣ် ပှၤကွဲးလၢပှၤကညီ, ပယီၤကျိာ်အိၣ်, ပှၤကညီကျိာ်န့ၣ်တအိၣ်. အဃိသတးပှၤမၢယကွဲးဒီး အခဲအံၤယကွဲးက့ၤ, နကဟဲခီ ထံကီၢ်ဝဲန့ၣ်တညီဧၢ, နကမၤန့ၢ်တၢ်မၤစၢၤ, တၢ်လၢညါခီန့ၣ် တၢ်တလဲၤထီၣ်လဲၤထီ, အဝဲန့ၣ်န့ၣ် သရၣ်ယူဒၤသၣ်ကဟဲဆူကီၢ်ပယီၤလီၤန့ၣ်န့ၣ် ပှၤ farewell အီၤ, ဒ်ပှၤတဂၤလၢအကလဲၤဆူတၢ်သွၣ်ခိၣ်လီၤ. ပကထံၣ်လိာ်က့ၤနၤ လၢမူခိၣ်, ပှၤကွဲးန့ၢ်အီၤတၢ်သးဝံၣ်, အဝဲန့ၣ်ဘၣ်တၢ်ဆူးတၢ်ဆါအိၣ်, တၢ်ကီတၢ်ခဲအိၣ်, တၢ်သံတၢ်ပှၢ်, တၢ်တလဲၤထီၣ်လဲၤထီ, တၢ်အိၣ်အကလုာ်မျိုးမျိုးအဃိသတးန့ၣ်န့ၣ်ဒီး အဝဲကဟဲဝဲခံခါဆၢထၢၣ်န့ၣ် မ့ၢ်ဒၣ်ပှၤ farewell အီၤမၤသးဒ်သိး အိၣ်ဒီးမဲာ်ထံမဲာ်နိ တၢ်ဟီၣ်တၢ်ယၢၤ, ဒီးအဝဲသ့ၣ်တဖၣ်အဂီၢ်စ့ၢ်ကီးန့ၣ်ဒီး အ commitment အီၤန့ၣ်ဒိၣ်န့ၣ်, အဃိသတးန့ၣ် commission ဝဲန့ၣ် ကမၤလၢမၤပှဲၤဝဲလီၤ. အဃိသတးန့ၣ်န့ၣ်ဒီး ကစၢ်ယွၤတဲပှၤ commission to cross the sea. အဝဲန့ၣ်ကစၢ်ယွၤမၢလီၤခီ ပီၣ်လဲၣ်ဂီၤခီ, နကိးထီၣ်ယၤဘၣ်မနုၤလဲၣ်, စံးဘၣ်ပှၤအံၣ်စရ့လးဒ်သိးကခီပီၣ်လဲၣ်တက့ၢ်. သရၣ်ယူဒၤသၣ်ဟဲခီပီၣ်လဲၣ်, သရၣ် William Carey ဟဲခီပီၣ်လဲၣ်, အဝဲန့ၣ်န့ၣ် ပ commission အဂီၢ် ပ commitment လီၤ. အဃိသတးန့ၣ်န့ၣ်ဒီး ကစၢ်ယွၤမၢအဝဲသ့ၣ်တဖၣ် ပှၤအံၣ်စရ့လးဖိလဲၤဆူဝ့ၢ်ယရံၣ်ဃိ, ဝ့ၢ်ယရံၣ်ဃိအဂီၢ်န့ၣ် commission လဲၤ, နဘၣ်မၤန့ၢ်ဝ့ၢ်ဝဲဆၢန့ၣ်, အဃိသတးန့ၣ်န့ၣ်ဒီး နကလဲၤဒ်လဲၣ်, တရံး, ဒီးတရံးနွံဂီၢ်, commission လီၤ. ကကဲလီၤတကဲလီၤ ဘၣ်တရံးဝဲလီၤပှီၢ်ဒီးအတၢ်လီၤ. အဃိသတးန့ၣ်န့ၣ်ဒီး ကစၢ်ယွၤမၢဝဲဒၣ် ဝံယဃ့းစက့လး လဲၤဆူတြီၤလၣ်ကွၢ် တၢ်ဃံယဲန့ၣ်န့ၣ်, အဝဲ commission လဲၤကွၢ်တၢ်ဃံယဲန့ၣ်, မ့မ့ၢ်ဆါတနံၤညါန့ၣ် ကစၢ်ယွၤမၢလီၤပှၤလၢကီၢ်တဘ့ၣ်အံၤညါပူၤန့ၣ်န့ၣ်, တၢ်သံတၢ်အၢ တၢ်တရဲတၢ်တခး အိၣ်အမျိုးမျိုးလီၤ. တၢ်ဝဲဆၢနကကွၢ်ဒီးနကပျံၤ ကဲထီၣ်တသ့ဘၣ်. ကစၢ်ယွၤတဲကတိၤတၢ်လၢဝံအကျိာ်, that is a commission လီၤ. ကတိၤတၢ်လၢဝံအကျိာ်ဒီး တၢ်အဃံယဲန့ၣ်န့ၣ် ဃ့စိာ်ဃ့ထီလၢာ်အံၤ, ထီၣ်မုၢ်ထီၣ်ဃးလၢာ်အံၤ တၢ်တဆၢန့ၣ်န့ၣ် ဘၣ်ဆၣ်ထီၣ်လီၤသးတဘိတဘိ, ကတိၤတၢ်လၢဝံအကျိာ် commission. အဃိသတးမ့မ့ၢ်ဆါတနံၤညါအံၤန့ၣ်န့ၣ် ကစၢ်ယွၤမၢပမၤတၢ်သးခုကစီၣ် လၢကီၢ်တဘ့ၣ်အံၤအပူၤ, ဒ်သိးဒီးတၢ်မူထီၣ်ဂဲၤထီၣ်ကအိၣ်ဝဲအဂီၢ်အံၤန့ၣ်လီၤ. အဃိသတးဒီး တၢ်ကတိၤလၢခံတၢ်လၢယတဲန့ၣ်န့ၣ် သးအိၣ်အီၣ်ပှၤမ့ၤတဂ့ၤ, သးအိၣ်အီၣ်ပှၤထံတဂ့ၤ, ဟဲက့ၤအီၣ်မိၢ်ဖ့မဲာ်မ့ၤလီၤ. မိၢ်ဖ့မဲာ်အမ့ၤ, တၢ်ဝဲန့ၣ် ဖိၣ်ဃဲအတၢ်တဲဖိအိၣ်, ဖိၣ်ဃဲဖိဒၣ်န့ၣ် အဝဲ ပှၤကဝဲၤညၣ်ဒီး အဝဲလဲၤဖီၣ်ဝဲညၣ်တဘျီဃီဒီး အခီပညီန့ၣ်န့ၣ် ညၣ်န့ၣ်န့ၣ် အဝဲတတ့ၢ်နီၣ်လၢ အဖံအကုညါပူၤဘၣ်, အဖံအကုညါ အဝဲလဲၤတ့ၢ်နီၣ်လၢပှၤအကုညါပူၤ, အဝဲမ့ၢ်တ့ၢ်နီၣ်လၢအဖံအကုညါန့ၣ်သ့ၣ်ညါဝဲ, အဖံကအိၣ်ဒၣ်ကဘၢအီၤ ကကးအီၤ, သိတအိၣ် ချါတအိၣ် မိၢ်ဟဲတအိၣ် ပသဲတအိၣ်, အဃိသတးန့ၣ် တၢ်လၢအန့ၣ်န့ၣ် အဝဲလဲၤတ့ၢ်နီၣ်ဝဲလၢ ပှၤအကုညါပူၤ, ဒီးပှၤမ့ၢ်စ့ဖီ, ဒီးအဆၢကတီၢ်မ့ၢ်ဘၣ်လၢပှၤအီၣ်ဆၢကတီၢ်န့ၣ် ပှၤကကိးအီၣ်လီၤ. တၢ်လၢပှၤကညီန့ၣ်သူၣ်ဂ့ၤသးဝါန့ၣ် ဒီးဖိၣ်ဃဲဖိကဝဲၤညၣ်လၢပှၤသကိးမၤန့ၢ်ဝဲ တ့ၢ်နီၣ်ပှၤအကု တ့ၢ်နီၣ်ပှၤအကု တ့ၢ်နီၣ်ပှၤအကု, ဟးကီခိးဝဲဒၣ် မ့ၢ်မတၤကကိးဒုးအီၣ်ယၤမ့ၢ်လဲၣ်, မတၤမးတကိးဒုးအီၣ် သူၣ်ဝံသးဆှံ, ဒ်လဲၣ်လၢခံဒီးဘၣ်လဲၤချုးအီၣ်ယဲဒၣ် မိၢ်ဖ့မဲာ်အမ့ၢ်လီၤ. ပကစၢ်သးဘိယ့ၣ်ၡူးခရံာ်အတၢ်တူၢ်သံအသးလၢပဂီၢ်, အညၣ်လီၤကလဲလၢပဂီၢ်န့ၣ် ပပာ်အီၤဒ်မ့ၢ်မိၢ်ဖ့မဲာ်အမ့ၢ်ဒီး ပတအဲၣ်ဒိးအီၣ်ဂ့ၤ ဟဲက့ၤ အီၣ်သကိး လၢတၢ်နာ်တၢ်မုၢ်လၢ် သူၣ်တဖျၢၣ်ဃီသးတဖျၢၣ်ဃီ, ဟီၣ်ခိၣ်ကဂ့ၤထီၣ်က့ၤ ကမုာ်ထီၣ်က့ၤ ကမူထီၣ်က့ၤ, ဒီးယွၤအဘီအမုၢ်တၢ်သးခုကစီၣ်အံၤန့ၣ်န့ၣ် ကလၢထီၣ်ပှဲၤထီၣ်ဝဲ, ဒ်ဝံစံးဝဲအသိး ဟီၣ်ခိၣ်ကပှဲၤဒီးတၢ်သ့ၣ်ညါယွၤ ဒ်ထံလုၢ်ဘၢပီၣ်လဲၣ်အသိးအံၤန့ၣ်လီၤ. မ်ကစၢ်ယွၤဆိၣ်ဂ့ၤက့ၤပှၤကိးဒံကိးနီၢ်ဂၤဒဲးတက့ၢ်.